အိၣ်ဆူၣ်လၢ်ကီၢ် နမ့ၢ်သကိးသ့ၣ်ကိးဂၤဒဲး ထံၣ်လိာ်သးယၤ တၢ်ကုာ် အခါအံၤန့ၣ် ယအိၣ်ဝဲဒၣ်လၢတၢ်လီၢ်တခါအံၤ အဝဲ တၢ်လီၢ်တခါအံၤန့ၣ် အဝဲကိးဝဲဒၣ်မံၤလၢ ပာ်နါ ယတၢ်ဂီၤမူ EP တ EP န့ၣ် ယကဟဲဂုာ်နသုလၢ ဘူၣ်တဘူၣ်ယမိၢ်ဒီး ဘူၣ်တဘူၣ်အံၤ အဝဲအိၣ်ဝဲဒၣ်တနံၣ်ဘၣ်တဘျီလီၤ. တဘျီန့ၣ် အဝဲအိၣ်ဝဲဒၣ် 12 သီ စးထီၣ်လၢကၠီၣ်တဲၣ်အလါတဘ့ၣ်ညါအံၤနီၤ, လါကိးဝဲဒၣ် ဖစံးကါကၠိန့ၣ် စးထီၣ်လါထီၣ် 3 သီ တုၤလၢ 14 သီ တၢ်တနံၤညါအံၤ ကဲဝဲဒၣ်အလီၢ်ခံကတၢၢ်တနံၤလီၤ. စးထီၣ်လၢယဟဲထီၣ်အိၣ်ဝဲဒၣ်လၢကီၢ်ကၠီၣ်တဲၣ်ပူၤန့ၣ် ယတဟဲဘၣ်နီတဘျီဘျီယံၤဘၣ်, ယကလဲၤကွၢ်စးန့ၣ် ပှၤတဲဝဲဒၣ် ပှၤအိၣ်ရၤမး တၢ်ဘံဘူစၢၤသၢပျ့မး မ့ၢ်ကမၤသးဒ်လဲၣ်ဒ်လဲၣ်န့ၣ် ယတသ့ၣ်ညါယံၤဘၣ်, ယတဟဲဘၣ်နီတဘျီဘျီဘၣ်. ယဟဲဘၣ်တၢ်တဘျီညါအံၤန့ၣ် အဝဲကဲဝဲဒၣ်အမဲာ်ညါကတၢၢ်လီၤ. အဃိန့ၣ်ဒီး ဒ်သိးလၢယဟဲဘၣ် ဒ်သိးလၢယထံၣ်ဘၣ်န့ၣ် ယအဲၣ်ဒိး တံၤသကိးသ့ၣ်ကိးဂၤဒဲး အိၣ်လၢအယံၤသ့ၣ် လၢအဟဲဝဲဒၣ်တတုၤဘၣ် လၢအတအိၣ်ဘၣ်ဝဲဒၣ်ဖဲတၢ်လီၢ်တခွ့တခီၣ်အံၤဘၣ်သ့ၣ်တဖၣ်န့ၣ် အသုတထံၣ်ဘၣ်ဝဲဒၣ်ဘၣ်. ဒ်သိးလၢအသုကထံၣ်ဘၣ်ဝဲဒၣ် ဒ်သိးလၢနသုကကွၢ်ဒိးဘၣ် ဒ်သိးလၢနသုကသ့ၣ်ညါဘၣ်အသိးန့ၣ်ဒီး ယဆိကမိၣ်သးယကပာ်ဖျါထီၣ် ဟ့ၣ်သ့ၣ်ညါ ဟ့ၣ်ကွၢ်ဒိး ဟ့ၣ်ထံၣ်ဘၣ်နသုနီတစဲးတမှဲၤအဃိ အခါအံၤန့ၣ် ယအိၣ်ဝဲဒၣ်လၢပာ်နါမ့ၢ် ယကလဲၤဝဲနုာ်လီၤလၢဘူၣ်ပူၤနီၤ, လၢဘူၣ်ပူၤန့ၣ် မ့ၢ်အဝဲကမၤသးဒ်လဲၣ် မ့ၢ်ပှၤကဘံဘူစၢၤသၢ ပှၤကအါတဘၢဘၢလဲၣ် မ့ၢ်ကန့ၣ် ပကလဲၤထံၣ်လိာ်သးလၢဘူၣ်ဝဲပနီၣ်တဝီဒီး let's go. တၢ်တကဆိးအံၤန့ၣ် အဝဲကဲဝဲဒၣ် ပှၤဆါတၢ်အီၣ်တၢ်အီန့ၣ် ဖးထါ ဆီညၣ်ကၢ် ဆီညၣ်တုၢ် ဆီကံၣ်တုၢ် တၢ်တကဆိးအံၤန့ၣ် ပှၤဆါဝဲဒၣ်အိၣ်လၢတၢ်အီၣ်တၢ်အီသ့ၣ်မတၤတဖၣ်န့ၣ် ပှၤကညီဒုး ကတ့ၢ်ကတိၢ်ပာ်လီၤပှၤ ဒီဒူၣ်ထံၣ်ဧါ ဒ်န့ၣ်ကဲဝဲဒၣ်လၢအလီၢ်ခံကတၢၢ်တနံၤလီၤဒီး အလီၢ်ခံကတၢၢ်တနံၤလီၤ. အံၤဒ်တၢ်တဖၣ်အံၤ တၢ်အီၣ်တၢ်အီမတၤဒီဒူၣ်အံၤဒ် ထွဲ ထွဲဒီဒူၣ်အံၤဒ် ဟွံနါလိမတၤ အံၤဒ် အံၤဒ် ပှၤဆီညၣ်မတၤလဲၣ် အိၣ်ဒီဒူၣ်အံၤဒ် ဆီညၣ်အိၣ် အီၣ်ဘၣ်သးမတၤလဲၣ် ယၢၤထီၣ်ဘၣ်မံၤန့ၣ် သုအီဘၣ်လီၤအံၤ ဒ်အဝဲကဲတခါအံၤ ပာ်မုာ်ဒံး တခါအံၤဖးထါ တၢ်တကဆိးအံၤန့ၣ် အဝဲကဲဝဲဒၣ် ပှၤဆါတၢ်အီၣ်တၢ်အီအံၤ ဝါဘျီအံၤ ဝါဘျီ ဝါဘျီ အံၤထံ ဒီဒူၣ်ဒီထၢအံၤ ပှၤလိၣ်စံးဝဲတပြံဒီး ပှၤညီအိၣ်အါမး ပှၤညီဒီဒူၣ်လီၤအံၤ ဒီဒူၣ်ဒီထၢလီၤ. အဝဲဒၣ်တၢ်တတီၤအံၤန့ၣ် အဝဲကဲဝဲဒၣ် တၢ်အီၣ်တၢ်အီနီၤ ဝဲတၢ်တကဆိးအံၤန့ၣ် လၢတၢ်ကဆိးအံၤန့ၣ် အဝဲကဲဝဲဒၣ်တၢ်လုၢ်ကွဲအလီၢ်အကျဲအံၤ ပှၤကွံာ်တၢ်လုၢ်ကွဲဒ်အံၤ တၢ်တဖၣ်အံၤအိၣ် အံၤ နကွၢ်ဖျါသုဒ် ဒ်အစၢၤ တၢ်ဘၣ်အံၤ ပှၤဖီၣ်မဲအံၤတဂၤ ဒ်န့ၣ် 40 နဖီၣ်မ့ၢ်ဘၣ်န့ၣ် နကန့ၢ်ဘၣ်တၢ်ဂီၤဖိကျါအံၤ တၢ်တတီၤညါအံၤန့ၣ် တၢ်တၢ်အိၣ်လၢ အိၣ်လၢတၢ်လုၢ်ကွဲဒ်အစၢၤသ့ၣ်မတၤတဖၣ်န့ၣ် ဒီဒူၣ် လၢတၢ်တခါန့ၣ် ဝဲကဲပှၤဒီး ပှၤတပူၤ ပှၤဒီးသိလ့ၣ် ထီၣ်လၢတၢ်ကပၤန့ၣ် တၢ်တခါန့ၣ် ဒုၣ်ဒါတတီၤအံၤန့ၣ် အဝဲကဲဝဲဒၣ် တဲပျဲၢ်, တဲပျဲၢ်မး အဝဲကဲဒ် ဘၣ်သးထံၣ်တဲပျဲၢ်န့ၣ် တဘၣ်လီၤဝါလီၤဝါလီၤ တၢ်ဖိန့ၣ် ဒ်အတၢ်ဖိန့ၣ် အဝဲကဲတဲပျဲၢ် ဟံၣ်တဲပျဲၢ်ဃီ တၢ်ခါန့ၣ် ဖိသၣ်လုၢ်ကွဲလီၤတၢ်တခါအံၤန့ၣ် တၢ်တကဆိးအံၤန့ၣ် အဝဲကဲဝဲဒၣ် တၢ်လုၢ်ကွဲအလီၢ် လီၤအီၣ်တၢ်တခါအံၤ တၢ်လုၢ်န့ၣ် တၢ်လုၢ်ကွဲအလီၢ် လၢအံၤသ့ၣ်မတၤတဘၣ်န့ၣ် တၢ်လုၢ်ကွဲအလီၢ်လဲၤလဲၤလီၤအံၤ အံၤန့ၣ်ကဲဝဲဒၣ်လၢအလီၢ်ခံကတၢၢ်တနံၤ ဒ်သိးကျါတၢ်ပှၤဖိလဲၤလဲၤဒ် နခးမ့ၢ်ဘၣ်န့ၣ် မ့ၢ်ပှဲၤဒုးလဲၤသ့ၣ်ညါဘၣ် နကန့ၢ်ဘၣ် အံၤန့ၣ် ကွ့ၢ်မ့ၢ်လီၤယဲၢ်ဖျၢၣ်န့ၣ် နကန့ၢ်ဘၣ်တၢ်ပှၤဖိဘၣ်အံၤ လၢတၢ်ခါပှၤဖီမ့ၢ် คนเดียวแจกตัวใหญ่ด้านบนเลือกได้นะจ๊ะ สามใบ 40 ซื้อ 100 ได้ 15 ใบ နကွၢ်ဝဲအလီၢ်ခံကတၢၢ်တနံၤ ပှၤညီညါအိၣ်ဒီဒူၣ်ဒီး တမ့ၢ်အိၣ်ဝဲတသီခံသီဘၣ် အိၣ် 12 သီန့ၣ် ယဆိကမိၣ်သးလၢအသးတၢ်ခီၣ်ထံးဒီး ပှၤညီကိးတဘျုး အခါအံၤန့ၣ် ယဟးဃုကျဲ ယကဝဲနုာ်လီၤလၢချံပူၤဝဲ ဟးဃုကျဲတဘၣ်ဒီး မ့ၢ်ကဘၣ်လဲၤဝဲနုာ်လီၤဖဲလဲၣ် တၢ်လၢန့ၣ် ကလဲၤကွၢ်စးတုၤလၢတၢ်တခါအံၤကတၢၢ်ဒံး ယကလဲၤလၢဖၠၣ်တဖျၢၣ်န့ၣ် မ့ၢ်ကိးဝဲဒၣ်လၢ ဖးစမူးက့ဒံန့ၣ် ทุกประการเทอญ พุทโธ กัมมะ ธัมโม กัมมะ ทุติ สัมพุทโธ กัมมะ โส โรคภัย สัพพะเคราะห์ ในวินาศสัน เอง ဝၤဘၣ်ဃုတဘၣ်တၢၢ်မးဒီး ပှၤအါနီၤ ဘၣ်ဝဲတၢ်ကဆိး တကဆိးဝံၤတကဆိး တကဆိးဝံၤတကဆိး ကလဲၤလၢဖၠၣ်ဒ်နီၤ အဝဲကဲဘူၣ်ဖၠၣ်မး နဟဲလီၤနဘၣ်လဲၤလၢဖၠၣ် လဲၤတၢ်ထီၣ်ချံန့ၣ် ဘၣ်လဲၤတၢ်လူၢ်ဝၣ်တဖၣ်န့ၣ် အိၣ်ခ့ မ့ၢ်ယဘျဲးထံၣ်သးကီးလၢဖၠၣ်ဒီး ခဲယဲတလူၢ်ဝၣ်လံနီၤ ဘၣ်လဲၤလၢဖၠၣ်န့ၣ် ဘၣ်လဲၤထီၣ်လၢဖၠၣ်ဒီး လၢတပၤသ့ၣ် ပှၤဆါတၢ်အိၣ်တကဘၢဘၣ်. ပှၤအိၣ်ဒီဒူၣ်ယဲလီၤဒ်, ပှၤကတဲာ်ကတီၤပာ်ပှၤဆါတၢ် အိၣ်ဒီဒူၣ်ဒီထၢယဲလီၤဒ်, ပှၤဆါတၢ်ဆၢထံ တၢ်တခါအံၤပ့ၢ်, တၢ်တခါအံၤသ့ၣ်ကိၢ်, တက့ၤသ့ၣ်ဒွဲၣ်သ့ၣ်တဒီၣ်သ့ၣ် တၢ်ဖိတၢ်ဃၢ်သ့ၣ် ဝၣ်ဘျီသ့ၣ်, ကိၢ်ပူၤနီၤပူၤအိၣ်ဒီဒူၣ်တၢ်ဆၢထံလၢတၢ်တခါအံၤမးချိၣ်ချိၣ်ချိၣ်, ချိၣ်ပနၢ်အ့ၣ် ချိၣ်ပနၢ်အ့ၣ်ဒီဒူၣ်ခိၣ်. ก็จะได้ไม่หนาแน่นทีเดียวนะครับ มือบ้าง เราก็หัดดูบ้างว่า นั่งตามสบายคุณโยมนะ แล้วก็เอาสายมงคลคล้องศีรษะไว้ คุณโยมต้องระวังนะ มันเป็นหลุมอยู่นะ แล้วก็ยกพานขึ้นอธิษฐานนะ ขอสิ่งเหล่านั้นจงพลันสำเร็จทุกประการเทอญ รถถังประเคนได้เลยจ้า เดี๋ยวนี้กรวดน้ำรับพรกันนะครับ กรวดน้ำรับพรที่ใครฟังทางไหนมาด้วยนะ ยะถาวาริวะหาปูราปะริปูเรนติสาคะรัง เอวะเมวะอิโตทินังเปตานังอุปะกัปปะติ อิจฉิตังปัตถิตังตุมหัง ขิปปะเมวะสะมิชฌะตุ สัพเพปูเรนตุสังกัปปา จันโทปัณณะระโสยะถา มะณิโชติระโสยะถา สัพพีติโยวิวัชชันตุ สัพพะเสนาสนามหญ้านะครับ โอเค ကိးဂၤဒဲး ပုၢ်ဖိဝဲၢ်ဖိသ့ၣ်, တနံၤညါအံၤ ယဟဲလၢဘူၣ်ပူၤ, မၤဘူၣ်မၤဘါတၢ်ဒီးဝံၤလံ, မၤဘူၣ်တၢ်ဘီဒီးဝံၤလံ, အခဲအံၤန့ၣ် ယတၢ်ဂီၤမူ EP တ EP န့ၣ် ယကပတုာ်က့ၤဖဲဖဲအံၤလီၤ, ယကဒီၣ်တဲာ်က့ၤဖဲဖဲအံၤလီၤ. ပှၤလၢအကွၢ်ဒိးဘၣ်ယတၢ်ဂီၤမူသ့ၣ်မတၤတဖၣ်န့ၣ်ဒီး သးပ့ၤနီၣ်ဆီၣ်ထံဆး, သးပ့ၤနီၣ်ဆီၣ်နီၤလီၤ, သးပ့ၤနီၣ်ဆီၣ်လူၤပျၢ်, ဒ်န့ၣ်ဘၣ်လၢယၤတက့ၢ်ယၤနီၤ. ဒ်သိးလၢယမၤဘူၣ်မၤဘါတၢ်န့ၣ် ယမ့ၢ်ဒိးန့ၢ်ဘၣ်တၢ်ဘူၣ်တၢ်ဘါန့ၣ်ဒီး ယဆၢမုၢ်လၢ်လၢနသုသ့ၣ်မတၤကိးဂၤဒဲး နသုကဒိးန့ၢ်ဘၣ်ဝဲဒၣ်တၢ်ဘူၣ်တၢ်ဘါ ဒ်သိးယၤဒ်သိးသိးန့ၣ်မ့ၢ်နီၤ. မ့ၢ်ဝံၤတၢ်န့ၣ်ဒီး ပှၤလၢ တၢ်ခွဲးတၢ်ယာ် တၢ်ဆၢကတီၢ်လၢအသုကလဲၤလုၢ်ဖၠူၣ်ကလဲၤလုၢ်ဖၠၣ် လၢအကလဲၤမၤဘူၣ်မၤဘါတၢ်သ့ၣ်မတၤတအိၣ်ဘၣ်သ့ၣ်တဖၣ်န့ၣ် ဒ်သိးလၢအသုကဒိးန့ၢ်ဘၣ်ဝဲဒၣ်တၢ်ဘူၣ်တၢ်ဘါအဂီၢ်အသိးန့ၣ်ဒီး လၢယမၤဘူၣ်ယမၤဘါတၢ်လၢယကးသီခါတၢ်မူကီၢ်န့ၣ် ယယၢၤထီၣ်ဘၣ်လၢအသုအဒိဒ်သိးလၢ ပသုးဒူ ပကညီသုးဒူသ့ၣ်မတၤတဖၣ်န့ၣ် ပိာ်ထီၣ်က့ၤအမံၤတလၢာ်တကၠီလၢၤဘၣ် အိၣ်က့ၤအဒူၣ်အထၢအါတလၢအဃိန့ၣ်ဒီး ပတဲလၢပကညီသုးဒူန့ၣ်ဝံၤလီၤ. ဒ်သိးလၢအသုကဒိးန့ၢ်ဘၣ်ဝဲဒၣ်တၢ်ဘူၣ်အစိကမီၤဒီး ဒ်သိးလၢအသုကပူၤဖျဲးထီၣ်က့ၤလၢ တၢ်အၢတၢ်သီလၢတၢ်ဘၣ်ဒိဘၣ်ထံးလၢတၢ်ကီတၢ်ခဲအပူၤဒီး ပကညီသုးမုၢ်ဒိၣ်ကိးဂၤဒဲး ဒ်သိးလၢကဒိးန့ၢ်ဘၣ်တၢ်မၤနၢၤအဂီၢ်အသိး ဒ်သိးလၢပကညီကပူၤဖျဲးထီၣ်က့ၤလၢ တၢ်ဆီၣ်တံၢ်တၢ်မၤနၢၤ တၢ်မၤနၢၤတၢ်မၤဃၣ် တၢ်မၤကိၢ်တၢ်မၤဂီၤ တၢ်မၤဖှီၣ်တၢ်မၤယာ်အပူၤန့ၣ်ဒီး လၢယမၤဘူၣ်မၤဘါတၢ်မူကီၢ် အဆၢကတီၢ်န့ၣ် ယယၢၤထီၣ်ဘၣ်လၢယသုးဒူသ့ၣ်မတၤကိးဂၤဒဲးဒီးလၢ မိၢ်ပၢ်ဖံဖုတံတံယါယါ ခိၣ်နၢ်သရၣ်သမါ ပုၢ်ဝဲၢ်နီၢ်ကၠီတံၤသကိး သးပှၢ်မုၣ်ပှၢ်ယဲၢ် ပှၤကလုာ်ကညီဖိစီၤ အိၣ်လၢအယံၤအိၣ်လၢအဘူး အိၣ်လၢထံလီၢ်ကီၢ်ပူၤ အိၣ်လၢထံဆၢကီၢ်ဆၢ အိၣ်လၢထံချၢကီၢ်ချၢသ့ၣ်မတၤတဖၣ်န့ၣ် ခဲလၢာ်ခဲဆ့န့ၣ် ဒိးန့ၢ်ဘၣ်လၢ တၢ်ဘူၣ်အချံအသၣ်အစိကမီၤကိးဒံနီၢ်ဂၤဒဲးလၢ်တက့ၢ်.